ဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါ ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါလၢ အဝဲဒၣ် สำนักข่าว InfoQuest, InfoQuest အတၢ်ကစီၣ် IQ အဝဲကွဲးလီၤဝဲဒၣ် အတၢ်ကတိၤလၢအဖုၣ်ဖုၣ်န့ၣ်, အဝဲကွဲးလီၤဝဲဒၣ်တၢ်ကစီၣ်တခါန့ၣ် အခိၣ်တီလၢယိၤကျိာ် တဲဝဲ อิสราเอลเดินหน้าโจมตีอิหร่าน สังหารผู้นำกองกำลังคุดส์สองราย အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢအံၣ်စရ့လး တပတုာ်တၢ်ခးအံရၣ်ဒံးဘၣ်, တနံၤညါန့ၣ်ဒီး အဝဲမၤသံအါထီၣ်ကဒီးဝဲဒၣ်အံရၣ်အသုးခိၣ်ဖးဒိၣ်, အသုးကျိၤတခါအမံၤဝဲဒၣ်လၢ Quds အသုးခိၣ်ခံဂၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ် ဖဲတနံၤညါအံၤ ဖဲ 21 6 2025 ဖဲမုၢ်ဃ့လီၤ 3 နၣ်ရံၣ် 16 ပနံးန့ၣ်လီၤ. အဝဲန့ၣ်အံၣ်စရ့လးကစၢ်ပာ်ဖျါထီၣ်ဝဲဒၣ်လီၤ. ဘၣ်ဆၣ်နာ်က့ဒီး လၢအံရၣ်တကပၤဒုး တပာ်ဂၢၢ်ပာ်ကျၢၤဝဲဒၣ်ဒံးဘၣ်. တၢ်ကစီၣ်ကွဲးဝဲဒၣ်ကကအံၤ တဲဝဲဒၣ်အံၣ်စရ့လးအသုးဝဲပာ်ဖျါထီၣ်ဝဲဒၣ်လၢ တၢ်တနံၤညါအံၤ အဝဲမၤသံကွံာ်ဝဲဒၣ် IRGC, တၢ်လၢ IRGC န့ၣ် အဝဲကဲဝဲဒၣ် အံရၣ်အံၣ်စလၣ် အသုးမုၢ်ဒိၣ်, တဲဝဲဒၣ်အသုးမုၢ်ဒိၣ်တခါန့ၣ် အိၣ်ဝဲဒၣ်ဒီးအသုးကျိၤတခါ ကိးဝဲဒၣ်မံၤလၢ Quds Force, ပကိးလၢ Quds န့ၣ်လီၤ. အံၣ်စရ့လးပာ်ဖျါထီၣ်ဝဲ တဲဝဲမၤသံကွံာ်ဝဲဒၣ် အသုးကျိၤ Quds အခိၣ်တနံၤညါအံၤခံဂၤ, အတၢ်မၤသံတဘျီညါန့ၣ်ဒီး ဖဲအဝဲလဲၤစူးလီၤဝဲဒၣ်အံရၣ်အကီၢ် ဒီးကျိချံဖးဒိၣ် တၢ်လီၢ်န့ၣ် ကိးဝဲဒၣ်ကီၢ်ရ့ၣ်ခီန့ၣ်လၢကိၣ် အိၣ်ဝဲဒၣ်လၢတ့ဟရၣ်အတၢ်ပၢန့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်ကကန့ၣ်, ဒီးအံၣ်စရ့လးဒုး အဝဲ အမ့ၢ်ပာ်ဖျါထီၣ်ကန့ၣ်ဒီး အါတက့ၢ်လၢတကမၣ်ဘၣ်, စးထီၣ်လၢအတၢ်ဟူးတၢ်ဂဲၤ တဘျုးသီလံ, အပူၤအံၤန့ၣ် ပထံၣ်ဘၣ်လၢ အံရၣ်အသုးခိၣ်သုးနၢ် ပှၤဘၣ်မူဘၣ်ဒါခိၣ်ဒိၣ်နီၢ်ထီန့ၣ် ပဲထၢၣ်ကွံာ်တစှၤဂၤလံဘၣ်. ယတမၤနီၣ်မၤဃါဘၣ်ဘၣ် ယသ့ၣ်ညါဒုး ယသ့ၣ်ညါလၢဘျးတဘျုးဂၤလံ. တဲဝဲဒၣ်ပှၤခံဂၤအကျါအံၤန့ၣ် တိခိၣ်တဂၤန့ၣ် အမံၤဝဲဒၣ်လၢ Saeed Ichadi, Saeed Ichadi အံၤတဂၤအံၤန့ၣ် ကိးဝဲဒၣ် အလီၢ်အလၤလၢယိၤကွဲးဝဲဒၣ် ผู้บัญชาการกองพลปาเลสไตน์ของกองกำลังคุดส์, Quds အသုးကျိၤ ဘၣ်ဆၣ်နာ်က့ဒီးအဝဲ ကဲဝဲဒၣ် Palestine အသုးခိၣ်ဖးဒိၣ်န့ၣ်လီၤ. အိၣ်လၢ Quds အပူၤ ဘၣ်ဆၣ်နာ်က့ကဲဝဲဒၣ် Palestine သုးခိၣ်ဖးဒိၣ် အမံၤလၢ Saeed Ichadi တၢ်တဂၤအံၤန့ၣ်ဒီး အဝဲသံဝဲဒၣ်လၢ အံၣ်စရ့လးလဲၤကၢလီၤဝဲဒၣ်မ့ၣ်ပိၢ်လၢ apartment လၢဝ့ၢ်ကိၣ် အပူၤ တဲဝဲဒၣ်ကကန့ၣ် ပာ်သံကွံာ်ဝဲဒၣ် အဝဲသံဝဲဒၣ်လၢ apartment ပူၤန့ၣ်သ့န့ၣ်, ဆူမဲာ်ညါတဂၤန့ၣ် အမံၤလၢ Benham Chariyari, Benham Chariyari တၢ်တဂၤအံၤန့ၣ်ဒီး ဘၣ်တၢ်မၤသံအီၤလၢ Tehran အမုၢ်နုာ်တဲဝဲဒၣ် ဖဲအဝဲဒိးကါလၢမုၢ်နၤခီအဆၢကတီၢ်ခါန့ၣ်လီၤ. တၢ်တခါန့ၣ် ယထံၣ်ဘၣ်စ့ၢ်ကီးလၢ video clip အပူၤန့ၣ်ဒီး အဝဲအံၣ်စရ့လးအကဘီဒုးသုးန့ၣ် လူၤဝဲဒၣ် Benham Chariyari တဂၤအံၤန့ၣ်အကါ, လူၤဝဲဒၣ်ဘျီန့ၣ်ဒီး လီၢ်ဃာ်ဝဲဒၣ်လၢအ radar န့ၣ်, လူၤဝဲကီကီလီၢ်ဝဲဒၣ်လၢ radar ဃီဒီး ဆီၣ်လီၤဝဲဒၣ်အခလိာ်န့ၣ်ဒီး ကါတဘ့ၣ်ဒီး ဘျဲးဝဲဒၣ်တပျၢ်ဃီန့ၣ်လီၤ. လၢမုၢ်နၤခီ အဝဲန့ၣ်သံကွံာ်ဝဲဒၣ်ခံဂၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢအံၣ်စရ့လးအသုးပာ်ဖျါထီၣ်ဝဲ, တဲဝဲဒၣ်တၢ်လၢ Chariyari, Benham Chariyari တဂၤအံၤန့ၣ် အဝဲမ့ၢ်ဝဲဒၣ်ပှၤ တီခိၣ်ရိၣ်မဲ လၢအဆှၢန့ၢ်ဝဲဒၣ် ပှၤစိာ်တၢ်စုကဝဲၤလၢအအိၣ်ဝဲဒၣ်လၢမုၢ်ထီၣ်ခၢၣ်သးသ့ၣ်တဖၣ်န့ၣ် အကျိချံပှၤသၣ်တဲဝဲ, ပှၤလၢအဆှၢန့ၢ်ဝဲဒၣ်န့ၣ်ဒီး ဒ်အမ့ၢ်ဝဲဒၣ် Hezbollah လၢအအိၣ်ဝဲဒၣ်လၢ Lebanon အကီၢ်, Hamas လၢအအိၣ်ဝဲဒၣ်လၢ Gaza, Houthi လၢအအိၣ်ဝဲဒၣ်လၢ Yemen အကီၢ်သ့ၣ်တဖၣ်န့ၣ်လီၤ. ကျိချံပှၤသၣ်လၢ Benham Chariyari ဆှၢန့ၢ်ဝဲဒၣ်ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ်ဒီး ဒ်အမ့ၢ်ဝဲ မျိာ်သၣ်လၢအဒိၣ်အထီသ့ၣ်တဖၣ်တဲဝဲ, ဒီး ကျိချံလၢအဂုၤအဂၤသ့ၣ်တဖၣ် အဝဲသူဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် လၢကခးဝဲဒၣ်အံၣ်စရ့လး ဖ ဖဲတၢ်ဒုးအဆၢကတီၢ်ခါန့ၣ်လီၤ. အခီပညီဖဲအံၣ်စရ့လး ဘၣ်သဂၢၢ်ဝဲဒၣ်ဒီး Hamas အဆၢကတီၢ်ခါန့ၣ်မး Behnam Shahriari န့ၣ်ဒီး အဝဲကဲဝဲဒၣ် ပှၤတီခိၣ်ရိၣ်မဲလၢဆှၢန့ၢ်ဝဲဒၣ် အဝဲ Houthi မ့ၢ်ဂ့ၤ Hezbollah မ့ၢ်ဂ့ၤ Hamas သ့ၣ်တဖၣ်မ့ၢ်ဂ့ၤ အတၢ်စုကဝဲၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး အံၣ်စရ့လးအတၢ်ဒီသဒၢဝဲၤကျိၤခိၣ် Israel Katz အဝဲပာ်ဖျါထီၣ်ဝဲဒၣ်ကကးအံၤ ယိၤတဲဝဲဒၣ် เปิดเผยรายละเอียดของการปฏิบัติการในครั้งนี้ စံးဝဲဒၣ် တဲဝဲဒၣ် การดำเนินการมีเป้าหมายเพื่อลดทอนศักยภาพของเครือข่ายที่ได้รับการสนับสนุนจากอิหร่านทั่วภูมิภาค တဲဝဲပတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ဒ်သိးဒီး ပကမၤလီၤစှၤကွံာ်ဝဲဒၣ် ပှၤလၢအကဲဝဲဒၣ် Iran အစုဒုၣ်စုတီၤသ့ၣ်တဖၣ် အဂံၢ်အဘါလၢအဟူးဂဲၤဝဲဒၣ်လၢ လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. မၤလီၤစှၤဝဲဒၣ် ပှၤလၢ Iran ဆီၣ်ထွဲအီၤသ့ၣ်တဖၣ်အဂံၢ်အဘါတဲဝဲ တမံၤကတလၢ်ဂ့ၤ တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲတုၤလၢဆၢကတီၢ်နၣ်ရံၣ်ခါခါအံၤန့ၣ် Iran IRGC အခိၣ်အနၢ်သ့ၣ်တဖၣ်န့ၣ်ဒီး တထုးထီၣ်ပာ်ဖျါ ဘၣ်ဃးဒီးပှၤခံဂၤအံၤ အတၢ်သံအဂ့ၢ်အကျိၤနီတမံၤဒံးဘၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး အံၣ်စရ့လးမ့ၢ်ပာ်ဖျါထီၣ်ဝဲဒၣ်န့ၣ်ဒီး ယဆိကမိၣ်သးလၢ မ့ၢ်တၢ်ဂ့ၢ်တခါလၢပနာ်အီၤအီၤသ့လီၤ. ပနာ်အီၤအီၤသ့လီၤ. အဃိန့ၣ်ဒီး ဒ်သိးဒီးယတဲန့ၣ်လီၤ စးထီၣ်လၢအံၣ်စရ့လးဟူးဂဲၤဝဲဒၣ်လၢ Iran အကိာ်ပူၤတၢ်ဆၢကတီၢ်တဘျုးသီညါလံန့ၣ်ဒီး သံကွံာ်တဘျုးဂၤလံ. ဖဲအပူၤကွံာ်န့ၣ်ဒီး အသုးခိၣ်ဖးဒိၣ်တဂၤ အံၣ်စရ့လးဒိသံဝဲဒၣ်ဝံၤဘျီ ဆူမဲာ်ညါတသီခံသီ ပှၤပာ်ထီၣ်လၢအသီတဂၤ, အသီတဂၤသနာ်က့ ပၢဘၣ်တၢ်တသီခံသီလီၤ အံၣ်စရ့လးခးသံဝံၤဒီးဝဲသုးဘၣ်. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်လၢအံၣ်စရ့လးအံၤ ပှၤအတၢ်မဲာ်ချံဖးဂ့ၤညါ ပှၤ Iran အခိၣ်အနၢ် အခိၣ်ဒိၣ်နီၢ်ထီသ့ၣ်တဖၣ်န့ၣ် အိၣ်ဖဲလဲၣ် လဲၤဖဲလဲၣ် က့ၤဖဲလဲၣ် ဃုသ့ၣ်ညါဝဲအလီၢ်ကျဲဘၣ်လၢကၠီ, သ့ၣ်ညါဝဲဒၣ်ဝံၤဘျီန့ၣ်ဒီး လဲၤကၢလီၤန့ၢ်ဝဲဒၣ်ကျိချံပှၤသၣ်န့ၣ် ပှၤသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဝဲဒၣ်ဒီးတၢ်သံတၢ်ပှၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် InfoQuest အတၢ်ကစီၣ် လၢပာ်ဖျါထီၣ်ဝဲဒၣ်လၢအံၣ်စရ့လးမၤသံဝဲဒၣ် Quds အသုးခိၣ်ဖးဒိၣ်ခံဂၤန့ၣ်လီၤ. ပာ်ဖျါဒုးသ့ၣ်ညါတမူသကိးထဲအံၤလီၤ. တၢ်ဘျုး.